လၢအဂ့ၤ ဂိၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤ, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, ဒီးတနံၤညါဟဲကဘဲး ယတၢ်လဲၤအိၣ်တစဲးဖိလၢတၢ်ဖီလာ်, လဲၤမၤကယဲလဲၤမၤတဘ့ၣ်ဒီး လဲၤသံကွၢ်ဒီးပှၤကျဲၤန့ၢ်ယၤဝံၤလံအဃိသတးန့ၣ် ယဘၣ်ကထီၣ်ကလီဝဲန့ၣ်, နီၢ်ကီၢ်ယဆိကမိၣ်သးလၢယကဘၣ်လဲၤဆှၢတၢ်ဘၣ်ဆၣ်သနာ်က့ ပှၤလဲၤကတဲာ်ကတီၤလဲၤရဲၣ်လဲၤကျဲၤန့ၢ်ယၤလၢကီၢ်ရ့ၣ်ပတီၢ်လံဒီး ယစံးဘျုးအဝဲသ့ၣ်ဒိၣ်မး, ဘၣ်ဃးလၢဆူၣ်ချ့ဝဲၤကျိၤတကပၤ ဒီးတၢ်ကစီၣ်တဟါညါအံၤ တနံၤညါပတဲမး လါထီၣ် 4 သီနီၤ အဲၣ်ဒိး update ဂ့ၤဒီပုၢ်ဝဲၢ်လၢတၢ်ကစီၣ်တခါ, ဒီးတၢ်ကစီၣ်တခါအံၤ ဟးထီၣ်လၢမုၢ်နၤခီလၢမဟါလံ, တၢ်မ့ၢ်တၢ်ဒီးယကတဲလီၤဒီးပှၤအဲၣ်ဒိးမံယဲၤမၤတပ့ၢ်လၢၤဘၣ်. တၢ်တခါအံၤန့ၣ် မ့ၢ်ဝဲဒၣ် ကဝၢ်ဒီးယိၤအတၢ်ဂ့ၢ်ကဒီးလီၤ. ကဝၢ်ဒီးယိၤအတၢ်ဂ့ၢ်, တၢ်ယအၢၣ်လီၤဒီပုၢ်ဝဲၢ် ကညီဖိလၢအဟ့ၣ်ဂံၢ်ဘါဒီးကွၢ်ယတၢ်ကစီၣ်သ့ၣ်တဖၣ်လၢ ယကဟဲ update ဂ့ၤမးမး, တၢ်မ့ၢ်ဆီတလဲသးတမံၤမံၤ, သရၣ်ဖးဒိၣ်တဂၤဟဲထီၣ်ကတိၤဒီးဝဲဒၣ်လၢတၢ်ကစီၣ်သန့လၢ ဘံဒံ စူဝထးအီၤ အတၢ်ကစီၣ်သန့, အဝဲဒၣ်အမံၤဝဲဒၣ်လၢသရၣ်ဖးဒိၣ် ไพศาล พืชมงคล မ့ၢ်ပှၤလၢအ သ့ၣ်ညါနၢ်ပၢၢ်ဒီးဃုသ့ၣ်ညါစ့ၢ်ကီးထံဆၢကီၢ်ဆၢအတၢ်ဂ့ၢ်တဂၤ ပကတဲမၤကန့ၣ်လီၤ. နီၢ်ကီၢ်န့ၣ် သရၣ်ဖးဒိၣ်တဂၤစံးဝဲဒၣ်အခိၣ်တီဒ်အံၤ, ကဝၢ်န့ၣ် ဟဲနုာ်ဃီၤဝဲဒၣ်လၢကီၢ်ကၠီၣ်တဲၣ် အထံဆၢကီၢ်ဆၢန့ၣ် တဘျုးတီၤ ဘၣ်ဆၣ်သနာ်က့ အအါကတၢၢ်ဝဲဒၣ်တၢ်လီၢ်ခံတီၤ ကိးဝဲလၢ ดอยหลวง တတီၤဒီး ดอยหัวม้า ခံတီၤနီၤ, ကသ့ၣ်ခိၣ်တတီၤ ဒီး တၢ်သံကွၢ်နီၢ်ကီၢ်သရၣ်ဖးဒိၣ်တဂၤ တၢ်စံးကတိၤလဲၤလဲၤလီၤ. ယကတဲပိာ်ခံလဲၣ်ကၠီ, မ့ၢ်လၢကတၢၢ်ဒီးမ့ၢ်ကပဲာ်ထံနီၤဖး ကအိၣ်ထံၣ်ထံၣ်ကကနၣ်ပၠးကွၢ်နီၤ. ဒီးတဲဝဲယိၤန့ၣ် လဲၤအိၣ်သကိးဝဲပယီၤကဒၣ်ယဲၢ်, သရၣ်တဂၤသ့ၣ်ညါတၢ် ဖးမူနီၢ်က့ၤနီၤ, လဲၤအိၣ်သကိးဝဲပယီၤန့ၣ် ပယီၤတဲဝဲဒၣ်လၢတမ့ၢ်ဘၣ်ဃးသးဘၣ်, နအဲၣ်ဒိးသရဲးသရဲးခီ နအဲၣ်ဒိးစ့ကွံာ်စ့ကွံာ်ခီ, တမ့ၢ်သးတၢ်ကီတၢ်ခဲဘၣ်, မ့ၢ်နတၢ်ကီတၢ်ခဲ, အဝဲန့ၣ်တၢ်ကတိၤတၢတထံၣ်မ့ၢ်ပယီၤအတၢ်ကတိၤ ဒီးခါအံၤန့ၣ် ဝးကဝၢ်န့ၣ် ဟဲပာ်လီၤဝဲဒၣ်အသုးကျိၤန့ၣ်သၢဘိလံနီၤ, တဲဝဲဒၣ်လၢထံဆၢကီၢ်ဆၢကတီၤအသး လၢကသဂၢၢ်ဒီးယိၤ, သရၣ်ဖးဒိၣ်တဂၤစံးဝဲဒၣ် နမ့မ့ၢ်ခ့ယုၢ်ဒီး မ်နကမ့ၢ်ခ့ယုၢ် မ်နသုတဘၣ်ကဲထီၣ်လၢထွံၣ်ဖိတဂ့ၤ တၢ်ဒိန့ၣ်အိၣ်, ခဲကီးတ clip ယကတဲ, အဝဲပိာ်ထွဲလိာ်သးခံနၤ ဒီပုၢ်ဝဲၢ်နီၤ, တၢ်ကစီၣ်လၢ ပယီၤသ့ဝဲဒၣ် ခးဝဲဒၣ်ယိၤအကဘီ, ယိၤကဘီမၤညၣ်န့ၣ် သ့ဝဲဒၣ်တုၤခါအံၤ, အဝဲန့ၣ်လီၤဟီၣ်စၢ်ဟီၣ်ဒဲၣ်ဒိၣ်မးဒီးခါခါအံၤ ဝးတၢ်ဂ့ၢ် ယကတဲဆိလၢဝးတၢ်ဂ့ၢ်နီၤ, တဲဝဲဒၣ် တမ့ၢ်ထဲလၢကဝၢ်ဘၣ် လၢအဂုာ်န့ၢ်ဝဲဒၣ် ကီၢ်ကၠီၣ်တဲၣ်အထံဆၢကီၢ်ဆၢ Cambodia စ့ၢ်ကီးဂုာ်န့ၢ်ဝဲဒၣ်လံ ခါအံၤန့ၣ် တဲဝဲဒၣ်နီၤ, အဝဲဒၣ်ဟံးန့ၢ်ဝဲဟီၣ်ခိၣ်န့ၣ် မဲာ်အလၢ်ဟဲပာ်လီၤလၢပီၣ်လဲၣ်ပူၤ ဒ်သိးကကဲထီၣ်ဝဲကျဲမုၢ်ကျဲဘိ ဒ်သိးကဲထီၣ်ဝဲကီး, ယိၤတမၤတၢ်နီတမံၤဒံးဘၣ် တဲဝဲဒၣ်ဒ်န့ၣ်နီၤ. တဲဝဲဒၣ်လၢပှၤပၢတၢ်ပြးတၢ်န့ၣ် ဂံၢ်စၢ်ဘါစၢ်ဒိၣ်မး လၢကီၢ်ကၠီၣ်တဲၣ်ပူၤ တမ့ၢ်လၢဆွံၣ်ဖးကျံဘၣ်, တမ့ၢ်လၢဘီၣ်သိၣ်, တမ့ၢ်လၢခ့ယုၢ်ဘၣ် တဲဝဲ, ကဲထီၣ်မးဒ်သိးလၢထွံၣ်, ဒီးသုတဘၣ်ကဲထီၣ်ထွံၣ်တဂ့ၤ, သရၣ်ဖးဒိၣ် ไพศาล พืชมงคล အတၢ်ပာ်ဖျါထီၣ် ဒီးတၢ်ကစီၣ်သန့လၢ စူဝထး တၢ်ကစီၣ်သန့နီၤ. အဃိသတးန့ၣ် စံးကဒီးဝဲခါအံၤန့ၣ် သုးမုၢ်ဒိၣ်န့ၣ် လိၣ်ဘၣ်ဝဲတၢ်ကလုၢ်လီၤ, အိၣ်ခိးဝဲဒၣ်လၢ တၢ်ပၢတၢ်ပြးအတၢ်စိတၢ်ကမီၤ, ကမၤဒၣ်တၢ်န့ၣ် မ့ၢ်တၢ်လုၢ်သ့ၣ်ခါပတာ် တၢ်ပၢတၢ်ပြးမၤဝဲတသ့ဘၣ်. ဒီးသုးမုၢ်ဒိၣ် အပှၤဘၣ်မူဘၣ်ဒါစ့ၢ်ကီး တဲဝဲဒၣ်တၢ်မ့ၢ်မၤသးဒ်အံၤဒုး လီၤမဲာ်ဆှးဟီၣ်စၢ်ဒီးပှၤဂုၤပှၤဂၤဒိၣ်မးနီၤ. ဒီးသရၣ်ဖးဒိၣ် ไพศาล န့ၣ် စံးကဒီးဝဲဒၣ် ကၠီၣ်တဲၣ်န့ၣ် အတၢ်အိၣ်ကိးမံၤလီၤ တဲဝဲဒၣ်နီၤ. မ့မ့ၢ်ဝးအသုးလၢဟဲသနံၣ်ဃီၤတၢ်ဒီးဟဲဆီၣ်သနံၣ်ဝဲဒၣ်န့ၣ် အိၣ်ဖဲလၢသုးကျိၤသၢဘိလီၤ. ပမ့ၢ်ထိၣ်သတြီၤန့ၣ် ထဲလၢသုးရ့ၣ်သၢန့ၣ် မ့ၢ်ယူၤထီၣ်စုမုၢ်ခးမတ့ၢ်ယါအံၤန့ၣ် အသုးန့ၣ် တလိၣ်လၢသုးကျိၤကါဃၢၤဟဲမၤစၢၤလၢၤဘၣ်. ကွၢ်လၢသုးနီၣ်ဂံၢ်ဒီး တၢ်စုတၢ်ကဝဲၤဒီးစံးဝဲဒ်န့ၣ်, ယဆိကမိၣ်ကမ့ၢ်တၢ်လၢတခူထီၣ်ဝဲဒၣ်, ဒီးအဲၣ်ဒိးဒုးဆူၣ်ထီၣ်ဝဲဒၣ် သုးအဂံၢ်အဘါ. တၢ်မ့ၢ်မၤသးကါအံၤသၢပျၢၤန့ၣ် တၢ်သ့တၢ်စိတၢ်ကမီၤလၢကီၢ်ကၠီၣ်တဲၣ်ပူၤန့ၣ် အတပူၤဒီးကကဲထီၣ်ဘၣ်ဒီပုၢ်ဝဲၢ်နီၤ. ဒီးယတဲမနၤလၢမုၢ်နၤခီတခါန့ၣ် ဘၣ်ဃးလၢ South Korea အတၢ်ဂ့ၢ်န့ၣ် ခါခါအံၤန့ၣ် နီၢ်ခီဖျိလၢ member block အကရူၢ်ဝါသ့ၣ်တဖၣ် တထံၣ်ဃုာ်ဘၣ်ဒီးလဲၤဟ့ၣ်တၢ်ဖးအဃိသတးန့ၣ် အဝဲ ကီၢ်ခိၣ် Yoon တဂၤန့ၣ် အဝဲထုးကွံာ်ဝဲသးဒီး ပာ်ပတုာ်ကွံာ်တၢ်သ့တၢ်စိတၢ်ကမီၤ, အဝဲန့ၣ်လဲၤလၢတၢ်ချၢတစဲးနီၤ ဝံသးစူၤ, ဘၣ်ဆၣ်သနာ်က့ ကဟးက့ၤက့ၤလၢတၢ်ကိးပူၤဖဲအံၤ တၢ်အနီၢ်ကီၢ်တခီန့ၣ် ကနၣ်မ့ၢ်ထံနီၤ တၢတထံၣ်န့ၣ် ပယီၤအဲၣ်ဒိးမၤလီၤပှီၢ်အဲၣ်ဒိးဒုးနၢၤဝး ကဝါ မၤဝဲဒၣ်တသ့ဘၣ်, တန့ၢ်ဘၣ်, ဂံၢ်ဘါစၢ် အဃိသတးန့ၣ် ဟဲတမဲာ်ဝဲဒၣ်ယိၤကီၢ်, အဝဲတဲဝဲခဲလၢာ်လီၤ တၢ်ဂ့ၢ်တခါအံၤ, ယဆိကမိၣ်ပနၢ်ပၢၢ်လံ ယတတဲအါထီၣ်လၢၤဘၣ်နီၤ. အဃိသတးန့ၣ် သရၣ်ဖးဒိၣ်တဂၤထိၣ်သတြီၤဝဲဒၣ်ဒီးသုးခိၣ်အတၢ်ပာ်ဖျါ လၢအဝဲန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ထဲလၢ သုးရ့ၣ်သၢတဖုလီၤ. သုးရ့ၣ်အိၣ်ပှဲၤဖုလီၤ. အိၣ်တၢ ခံ သၢ လွံၢ် လၢယသ့ၣ်ညါန့ၣ် အိၣ်ဝဲဒၣ်လွံၢ်ဖု လၢကီၢ်ကၠီၣ်တဲၣ်ပူၤနာ်က့ အဝဲဒၣ်ကအိၣ်လွံၢ်ဖုလီၤ မ့ၢ်တၢ်မုၢ်နုာ်မုၢ်ထီၣ်ကလံၤထံးကလံၤကၠီၣ်, ထဲသၢတဖုန့ၣ် အတၢ်မၤဝဲနုာ်လီၤ တဲဝဲဒၣ်ကဝဲနုာ်လီၤ. ဒီးထိၣ်သတြီၤသုးဖိနီၣ်ဂံၢ်ဒီးတၢ်စုတၢ်ကဝဲၤသ့ၣ်တဖၣ် အဝဲဒၣ်န့ၣ်သးဆူၣ်ဝဲဒီးတဲဝဲဒ်န့ၣ်, အဃိသတးန့ၣ် ပကတဲမၤထံၣ်ဝဲဒၣ်ယိၤအပဒိၣ်အတၢ်လီၤတူာ်လီၤကာ်, အဝဲဒၣ် ပကတဲမၤလၢပှၤလၢအဃုသ့ၣ်ညါတၢ်သ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်ခဲဆ့, တဲဝဲဒၣ်ကိးဘျီဘျီန့ၣ် တၢ်ပာ်ဖျါထီၣ်တၢ်ကစီၣ်န့ၣ် ယိၤအတၢ်စုတၢ်ကဝဲၤအတၢ်စိတၢ်ကမီၤန့ၣ် တဘၣ်တၢ်တီၣ်ထီၣ်ဘၣ်, ဘၣ်မနုၤလဲၣ် တၢ်သံကွၢ်န့ၣ် သံကွၢ်ဝဲဒ်န့ၣ်, ဘၣ်တၢ်တီၣ်ထီၣ်ဝဲထဲ ကဝါအတၢ်ဂံၢ်ဆူၣ်ဘါဆူၣ်ဒီးအကျိချံမျိာ်သၣ်ဒီးအပှၤသုးဖိလၢအဆူၣ်အကိၤသ့ၣ်တဖၣ်န့ၣ်, ယိၤအတၢ်ဘၣ်မတၤဒ်လၢ တၢ်တပာ်ဖျါထီၣ်အီၤလၢတၢ်ကစီၣ်ပူၤဒီး media ပူၤဘၣ်လဲၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်တဲဝဲဒၣ်, ဒ်သိးဝဲဒၣ်လၢ ကဒုးနၢ်ပၢၢ်ကမၣ်ဝဲဒၣ်ထံဖိကီၢ်ဖိလၢကဝါဒီးပဒုးတနၢၤဘၣ် တဲဝဲဒၣ်ဒ်န့ၣ်, နီၢ်အဂံၢ်ဘါဆူၣ်ဒိၣ်မး, ယိၤအတၢ်ပီးတၢ်လီလၢအပှ့ၤဝဲတနံၣ် အကကွဲၢ်လၢအကလီကလီ အစုကဝဲၤသ့ၣ်တဖၣ် ဒီးကဘီယူၤလၢအချုးဆၢချုးကတီၢ်ဒီးကျိချံမျိာ်သၣ်သ့ၣ်တဖၣ် ဘၣ်မနုၤတပာ်ဖျါထီၣ်လဲၣ်. အဝဲဒၣ်န့ၣ် မ့ၢ်တၢ်လၢအလီၤဆီဘၣ်အီၤစ့ၢ်ကီးနီၤ. အဃိသတးန့ၣ် ဖျါဝဲဒ်သိးလၢကဝါဒီးယိၤဒုးတနၢၤဘၣ်. တၢ်လၢတၢ်ဒုးတၢ်ယၤန့ၣ် ပှၤတနီၤနီၤတဲဝဲဒၣ်လၢမ့ၢ်ဒုးယိၤဒုးကဝါတဘူၣ်ဘၣ်ခီဖျိလၢ ထံဆၢကီၢ်ဆၢန့ၣ် အဝဲကဝါန့ၣ်အိၣ်လၢ အသုးကလၢၤတၢ်လီၢ်မ့ၢ်ယၤ ယိၤ ကဝါ အဝဲဒၣ်ယိၤမ့ၢ်ခး ကဝါမ့ၢ်ခးဃီန့ၣ် ဘၣ်ဒိယိၤအဟံၣ်ဖိဃီဖိအဒၢးလီၢ်. တၢ်နီၢ်ကီၢ်န့ၣ် သရၣ်ဖးဒိၣ်တဂၤတဲဝဲဒၣ် တၢ်ဒုးမ့ၢ်ကဲထီၣ်တဲာ်တဲာ်န့ၣ် တချုးလၢတၢ်ဒုးတၢ်ယၤကဲထီၣ်န့ၣ် ပှၤ ထံဖိကီၢ်ဖိပှၤဒူပှၤသဝီဖိကဘၣ်တၢ်ဆီတလဲအီၤဝံၤမး တၢ်ဒုးတၢ်ယၤကဘၣ်ကဲထီၣ်က့ၤဝဲလၢခံ ဒီးသရၣ်ဖးဒိၣ်ဖဲစးန့ၣ် ဟဲပာ်ဖျါထီၣ်ဝဲလၢတၢ်သူၣ်ဒူသးဒူလီၤ. ယဆိကမိၣ်အတၢ်စံးတၢ်ကတိၤဝဲ အဝဲဒၣ်က မ့ၢ်တၢ်လၢ ပကတဲမး အိၣ်ဃူဝဲဒၣ် ယိၤသုးမုၢ်ဒိၣ်တစဲး ပတဲတဘၣ်ဘၣ်နီၤ, တၢ်တခါယတဲတသ့ခဲလၢာ်ဘၣ်, တၢ်တဲဝဲဒၣ်ဖးဖီဖးဖီဒီး သနာ်က့ဒီး အိၣ်ဃူဝဲဒၣ်လၢယိၤသုးမုၢ်ဒိၣ်မး, ပကတဲမးလိၤလိၤန့ၣ် တဲဝဲဒၣ် ယိၤအသုးန့ၣ် ပကတဲမး သုးရ့ၣ်တဘ့ၣ်န့ၣ် လီၤလီၤဝဲကဝါသုးန့ၣ် သုးကျိၤဖးဒိၣ်သၢဘိ မ့ၢ်တကးဘၣ်, သုးရ့ၣ်အိၣ်ပှဲၤဘ့ၣ်ဒီးလီၤ. အဃိသတးန့ၣ် ထဲလၢသုးရ့ၣ်သၢန့ၣ် လၢမဲာ်တၢ်ထံၣ် တဒုးဒံးဘၣ်, ဘၣ်ဆၣ်လၢပမဲာ်တၢ်ထံၣ်န့ၣ် တဲဝဲဒၣ် ကဝါအီၣ်တန့ၢ်ဘၣ်, အတၢ်စုတၢ်ကဝဲၤအိၣ် ယိၤတၢ်အိၣ်က့ၤ ဘၣ်ဃးလၢ တၢ်ကူၣ်ဘၣ်ကူၣ်သ့တကပၤဒီး ကဝၢ်တၢ်အိၣ်ယူၤတၢ်အိၣ် ဘၣ်ဆၣ်မ့ၢ်ဒုးလိာ်သးန့ၣ် တၢ်အနီၢ်ကီၢ်လၢကကဲထီၣ်သးဒီး တၢ်အဆၢလၢကပာ်ဖျါထီၣ်ဝဲဒၣ်န့ၣ် ထဲလၢသုးရ့ၣ်သၢတဘ့ၣ်လီၤ. တသိအီၣ်ဝဲသုးရ့ၣ်ကါဃၢၤဘၣ်, အဝဲန့ၢ်ဝဲကျဲကၢန့ၣ်မး, ယဲယခီဒု ယဟဲတဲဒ်သိးတၢ်ကစီၣ်အတၢ်ပဲာ်ထံနီၤဖးလၢ ဆူအထး BD ဆူအထး အတၢ်ပဲာ်ထံနီၤဖးလၢ သရၣ်ဖးဒိၣ်ဖဲစးတဲဝဲ, ဒီးယအဲၣ်ဒိးဟဲ update ထီၣ်ဂုာ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဲမးဒ်န့ၣ်လိၤလိၤ ဒီးတဲအါထီၣ်ကဒီးဝဲဒၣ်လၢဘၣ်ဃးလၢ ဘၣ်မနုၤလၢကလုာ်ဒူၣ်သ့ၣ်တဖၣ် တနီၤနီၤ အိၣ်ဃူဝဲကဝၢ်, တနီၤနီၤဒီး ကအိၣ်လၢတၢ်ဘၢၣ်စၢၤနီၤ, တဲဝဲတနီၤနီၤကအိၣ်ဃူယိာ် ကအိၣ်စ့ၢ်ကီး, ဘၣ်မတၤဒ်လဲၣ် အတၢ်န့ၢ်ဘျုးန့ၢ်ဃိၣ်ဒီးဝၤန့ၣ် မ့ၢ်ပှၤလၢအပှ့ၤလိၣ်ဘၣ်ဝဲဒၣ်ဝၤန့ၣ် အိၣ်ဒီး တၢ်လီၢ်တၢ်ကျဲလၢကသူၣ်ထီၣ်ဝဲတၢ်စုတၢ်ကဝဲၤသ့ၣ်တဖၣ်, အဃိသတးန့ၣ် အတၢ်အိၣ်ဃူဝဲဒၣ်ကဝၢ်န့ၣ် အိၣ်ဝဲဒၣ်တပူၤတပြၢၢ်နီၤ, မ့မ့ၢ်လၢယိၤဒိၣ်လၢ အဝဲဒၣ်ကၠီၣ်ယီၣ်သုးတကပၤဒုးတအိၣ်ဃူဝဲဘၣ်, ဘၣ်ဆၣ်သနာ်က့ အဂံၢ်အဘါတနၢၤဘၣ်အဃိသတးန့ၣ် ကအီၣ်ကဝၢ်ဒီးအမၤဝဲတန့ၢ်ဘၣ်. ပမ့ၢ်တဲလၢတၢ်ပဲာ်ထံနီၤဖးခဲလၢာ်ခဲဆ့န့ၣ် ပယီၤ အဲၣ်ဒိးထိၣ်က့ၤအထံအကီၢ်အဆၢ တၢတခါ, ယဆိကမိၣ်တၢ်ဂ့ၢ်တၢတခါလၢပယီၤအဲၣ်ဒိးထိၣ်က့ၤအထံဆၢကီၢ်ဆၢဒီး ကမ့ၢ်တၢ်ဂ့ၢ်လၢဆံးလီၤ. တၢ်ခံခါတခါန့ၣ် ပယီၤမၤဝဲတဘၣ်လၢၤဘၣ် ကးဝဲတဘၣ်လၢၤဘၣ်လၢ အဝဲတၢ်စိတၢ်ကမီၤလီၤစှၤဒီး အဲၣ်ဒိးတမဲာ်ဝဲဒၣ်ယိၤ ဒုးအ့ၣ်လိာ်ဝဲဒၣ်ဒီးကဝၢ် လၢကဒုးလိာ်အသး, ဒီးအဝဲဒၣ်အတၢ်ခွဲးတၢ်ယာ်လၢကျိၤကျဲသ့ၣ်တဖၣ်န့ၣ် ကအိၣ်ဝဲ ယဲဒၣ်န့ၣ် ယဆိကမိၣ်န့ၣ်, ဘၣ်ဆၣ်သနာ်က့ဒီး ပတသ့ၣ်ညါဘၣ်, တၢ်ဂ့ၢ်တၢ်ကျိၤလၢအကဲထီၣ်သးအံၤ ဝးတရံးမးဟီၣ်ခိၣ်ဒီဘ့ၣ်လီၤ. အခါအံၤန့ၣ် တၢ်ဒုးလၢပယီၤဘၣ်သဂၢၢ်ဝဲဒီးပတၢ်ထူၣ်ဖျဲးသုးမုၢ်ဒိၣ်, ဘၣ်သဂၢၢ်က့ၤဒီးကလုာ်ကါဃၢၤဘၣ်သဂၢၢ်က့ၤ တၢ်အရ့ဒိၣ်တခါန့ၣ် ပယီၤအဲဝံသးစူၤတရူး အတၢ်ဘျးလီၤပျံၤသကိး အတၢ်ပညိၣ်တိာ်ပာ် တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် မ့ၢ်အကကဲထီၣ်ပာ်ထီၣ်ပှဲၤ ပှဲၤအါလဲၣ်ဒီးဆံးဒိၣ်လဲၣ် အဝဲန့ၣ်မ့ၢ်တၢ်လၢလီၤဆိကမိၣ်, ဘၣ်ဆၣ်သနာ်က့လၢကညီအကီၢ်စဲၣ်တကပၤဒီး ယနာ်နီၢ်ကီၢ်လၢ အဝဲဒၣ်တကနၣ်ဃုတရူးဘၣ်. တၢ်ဂ့ၢ်တၢ်ကျိၤတခါအံၤ ပှၤကူၣ်ဘၣ်ကူၣ်သ့လၢအဂၤတဂၤဟဲ ဟ့ၣ်ကူၣ်စ့ၢ်ကီးဝဲဒၣ် ကြၢးလၢ ပမ့ၢ်ဘၣ်သဂၢၢ်ဒီးကဝၢ်န့ၣ် ကဝၢ်န့ၣ်ဟံးခံတခါလၢမတၤတဂၤလဲၣ်, ဒီးပဝဲဒၣ်န့ၣ် ပကဘၣ်ဃုခံတခါလၢမတၤတဂၤစ့ၢ်ကီး, တၢ်ဝဲဒၣ်မ့ၢ်တၢ်ဟ့ၣ်ကူၣ်, ဒီးတၢ်ကစီၣ်န့ၣ်တထီဘၣ် ဒီးတၢ်ပဲာ်ထံနီၤဖးန့ၣ် ဖုၣ်ကိာ်ဖိလီၤ. ဒီးယအဲၣ်ဒိးဟဲတဲမးဒ်သိးတၢ်ပဲာ်ထံနီၤဖးစံးဝဲအသိးနီၤ, ခိးကွၢ်တကွၢ်, တၢ်ဆၢကတီၢ်ဒ်ဘူးထီၣ်, တၢ်ဟ့ၣ်ကူၣ်ဟ့ၣ်ဖးတၢ်ကစီၣ်ဒ်ဆူၣ်ထီၣ် ဒ်သိးတဲန့ၣ် ယိၤအသုးကလၢၤအတပျံၤဝဲဘၣ်, အဝဲ อพยพ ယိၤတဲဝဲဒၣ်နီၤ သုးက့ၤထံဖိကီၢ်ဖိလၢထံကီၢ်ကါဃၢၤလၢတၢ်ဒုးတၢ်ယၤဆၢကတီၢ် လၢကဂုာ်က့ၤတၢ် ဒီးသရၣ်ဖးဒိၣ် ဖဲစးတဲဝဲတမ့ၢ်တၢ်လၢအလဲၢ်အထီက့ဘၣ်, ကဝၢ်ဟဲနုာ်ဃီန့ၣ် တမ့ၢ်တၢ်လၢအလဲၢ်ဘၣ် 200 เมตร အမ့ၢ် 200 လီၤ လၢယိၤအကီၢ်တကပၤန့ၣ် ပကွၢ်က့ၤန့ၣ် တၢ်မ့ၢ် 200 ဒီး နတဲလိာ်သးလၢတၢ်ကတိၤကပုာ်လုးဖိကဘၣ်သ့ဝဲသု ဒီပုၢ်ဝဲၢ်နီၤ တဘၣ်လၢတၢ်ဒုးတၢ်ယၤဘၣ်. ယဆိကမိၣ်ကဝၢ်နာ်က့သ့ၣ် အဝဲဒၣ် ကနၢ်ဟူတၢ်ကစီၣ်ဒီး တၢ်နၢ်ပၢၢ်လၢကသူၣ်ထီၣ်လၢတၢ်သူၣ်အ့န့သးအ့န့ ကအိၣ်စ့ၢ်ကီး တၢ်မ့ၢ် 200 အံၤ တမ့ၢ် အဝဲဒၣ်ထဲတတီၤဘၣ်နီၤ တဘျုးတီၤ ဘၣ်ဆၣ်သနာ်က့ အနုာ်ဃီၤဝဲဒၣ်အမ့ၢ် 200 ဒီးတၢ် 200 ဒီး ပတဲမး မ့မ့ၢ်လၢ 100 အတၢ်စံၣ် စံၣ်တပြၢလၢပကဲပှၤဃ့ဖိဒီး ပခီဖျိဘၣ်မး ဘၣ်တဖှဲသး တယံာ်ဘၣ် အမ့ၢ် 1000 ဘၣ်န့ၣ် ထီၣ်ဘး 1 ကံလိလီၤ. တၢ်အံၤ 1 ကံလိတပှဲၤဘၣ်, မ့ၢ် 200 လီၤ. အဃိသတးန့ၣ် တၢ်ဆီၣ်သနံးဝဲယိၤအပဒိၣ်ဒ်သိးလၢ ယိၤအသုးပာ်လီၤသးလၢ တပျဲန့ၢ်တလဲၤမးမး တပျဲပှၤဟဲဂုာ်ဟီၣ်ခိၣ်လီၢ်ဘၣ်. အဃိန့ၣ် တၢ်ဂ့ၢ်တခါအံၤန့ၣ် ပိာ်ထွဲထီၣ်သးအခံ, ယဆိကမိၣ်တကတၢၢ်ညီညီဘၣ်. ယတၢ်ပဲာ်ထံနီၤဖးခဲကီၢ် တဘျီဒီးမးနီၤ, ယဆိကမိၣ် ဒ်အံၤမး, သုးမုၢ်ဒိၣ်မ့ၢ်ထံၣ်ဝဲဒၣ်လၢပဒိၣ်န့ၣ် မ့ၢ်ဂံၢ်စၢ်ဘါစၢ်ဒ်အံၤ မးမးဒီး တၢ်ဆီတလဲသးလၢတၢ်ပၢတၢ်ပြးကအိၣ်ထီၣ်လၢကီၢ်ကၠီၣ်တဲၣ်ပူၤ, ဒ်သိးယပဲာ်ထံနီၤဖးလၢအပူၤကွံာ်န့ၣ်လီၤ. ဒီပုၢ်ဝဲၢ်နီၤ, အဝဲသ့ၣ်ထံၣ်ဝဲ တၢ်ဂံၢ်စၢ်ဘါစၢ်, တဘူၣ်တၢ်ဘါ, တမံၤမံၤဒီး ဘၣ်ခီၣ်ဆူပယီၤ, ခံမံၤမံၤဒီး ဘၣ်ခီၣ်ဆူပှၤကုပှၤဂၤ, Cambodia မ့ၢ်ဂ့ၤ, ဒီးလီၤဆီဒၣ်တၢ်ကဝၢ်မ့ၢ်ဂ့ၤ, ဘၣ်ခီၣ်ဆူဝဲ, ဒီး တၢ်လၢ အဝဲဆိကမိၣ်ဝဲန့ၣ် ထံကီၢ်တၢ်ဘျုးတၢ်ဖှိၣ် ဘၣ်ဆၣ်သနာ်က့ ထံဖိကီၢ်ဖိဒီးသိၣ်ဒူ ယိၤသိၣ်ဒူသ့ၣ်တဖၣ်ဒီး ပှၤလၢအဃုသ့ၣ်ညါဘၣ်ဃးထံဆၢကီၢ်ဆၢ ဒီးကီၢ်ပယီၤဒီးယိၤတၢ်အိၣ်သးသ့ၣ်တဖၣ် ပာ်ဖျါထီၣ်ဒီးထံၣ်ဝဲဒၣ်လၢ ယိၤန့ၣ် အစၢ်တလၢ ဂံၢ်စၢ်တလၢတဘူၣ်ဘၣ်, တမံၤတဘူၣ်တကျးတဘူၣ် အဒ်န့ၣ်, အဃိသတးန့ၣ် တၢ်ဂ့ၢ်တခါအံၤန့ၣ် ကထိၣ်ဟူးထီၣ်ဝဲသုးမုၢ်ဒိၣ်လၢ အကဂဲၤဆၢထၢၣ်ဝဲ အလီၢ်အိၣ်ဒိၣ်မးန့ၣ်လီၤ. ခိးကွၢ်ဒီးခါဆူညါတချံး ဒီပုၢ်ဝဲၢ်, တၢ်တခါအံၤတဲဝဲပှဲၤ ယဟဲတဲအါနီၢ်န့ၣ်တသ့ဘၣ်နီၤ. အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, တၢ်ဘျုး, ယူးယီၣ်ပာ်ကဲ.